ပျံၤအီၤ လီၤတံၢ်လၢ ဆၣ်ဖိဖီလီၤမး ကဲနၢ်ဒံးအဖုနာ်က့န့ၣ် ခိၣ်နၢ်လီၤတံၢ်လၢ ဆၣ်ဖိဖီလီၤခဲလၢာ်လီၤမး လၢဆၣ်ဖိလၢ လၢလဲ လၢလဲတဲနံၣ်လီၤလၢဘံၣ်လဲဒ်သိးလၢ ပယီၤစုဝဲန့ၣ် နံၣ်ဝဲဒၣ် 1600 ဂၤ လၢ 1600 ဂၤ 1600 ဂၤ တၢ်ဖျါန့ၣ် အဝဲစံးပှၤယၤလၢလဲ ပှၤယၤလၢလဲနာ်က့ဒီး နဒွးဒၣ် သုယဲတယဲဒီးပှၤယၤလၢစရ့သၢဘိလီၤ လၢကစံးသရၣ်ဖီဝဲန့ၣ် ယဝဲ နာ်က့နဘျီဝဲအတၢ်တလၢတလိၣ်လီၤ ဝဲသ့ၣ်ဒ်သိးလၢ ဝဲပအိၣ်လၢတၢ်ချၢလၢ်န့ၣ် ပှၤမုၢ်ဟ့ၣ်လီၤသၢဘိဝဲပဘၣ်ဟ့ၣ်အဘိ 30 န့ၣ် မၤအါတၢ်န့ၣ်ယၤန့ၣ် လၢ ဝဲပတၢ်န့ၣ်အစှၤလီၤ အလၢ်စၢ်ဝဲဒ်သိးဆၣ်ဂီၤဒၣ်ဝဲအလါလဲအိၣ်ဘၣ် အါဒၣ်စှၤမ့ၢ်နမၤတၢ်က့ အဝဲပကၠီမၤစံးအီၤ ပှၤစံးဖိယိယိန့ၣ် တလါန့ၣ် 1,500,000 မၢ အသရၣ်န့ၣ် မ့မ့ၢ်လၢသရၣ်တပျ့ခံပျ့န့ၣ် အဝဲထီၣ်ဘးလၢ 200,000 မ့ၢ်လၢဘူးလီၤန့ၣ် 300,000 ဘျဲၣ်ဘၣ် မ့ၢ်ထီၣ်လၢတရံးခိၣ် တဲတရံးခိၣ်ခံန့ၣ် တုၤလၢ 400,000 600,000 ဘၣ် လၢအနုာ်လီၤလၢပယဲၢ်အကျါနီၤ အမ့ၢ်လၢဆၣ်ဂီၤကျါမးယါ ဒ်သိးဝဲ မ့ၢ်ဒ်သိးဆၣ်ဂီၤဒ်သိးဝဲပတၢ်န့ၣ် မ့ၢ်ပှၤစံးဖိယိယိန့ၣ် အမါတဂၤန့ၣ် ပှၤဟ့ၣ်အီၤဝဲဒၣ် တမၢဃုပီၢ်, ဖိတဂၤန့ၣ်ဃုပီၢ် အန့ၣ်ခါတမံၤလၢပယီၤမၤစၢၤဘၣ်နီၤ အဝဲပစၢ်ခိၣ်အံၤပဒဲးဆၢထၢၣ်လီၤခီဒ် ဘၣ်ဒ်သိးလၢဝဲ ပှၤတဂၤန့ၣ် ဒ်သိးပစၢ်မ့ၢ် မူဒါမူဒိၣ်နီတကဲဘၣ်န့ၣ် ပှၤဟ့ၣ်နၤ 1,500,000 မ့ၢ်ဒ်သိးဝဲဒၣ်လီၤတံၢ် ကဲအကီပျဲၢ်ယံၤဘၣ် တကဲဒၣ် ပတၢ်န့ၣ် 200,000 ဘျဲၣ်ဘၣ် ဒ်သိးယၤန့ၣ် လၢအံၤဆိကမိၣ်ဆၣ်ဂီၤန့ၣ် ပှၤမၤတၢ်မၤစၢၤဟဲလၢကီၢ်ချၢကအိၣ်ကျဲကအိၣ်ဘိဘိ မ့တမ့ၢ်မ့ၢ် အကမၤသကိးဒီး ကလုာ်ဒူၣ် လၢအကစၢ်ဒၣ်ဝဲ မၤတၢ်စံးဘှါယ့လီၤဧါမ့ၢ်ဘၣ်န့ၣ် တၢ်မၤစၢၤလၢကီၢ်ချၢဒ်အဟဲဒိၣ်နီတခါဘၣ်ဘူးဝဲ မ့ၢ်စံးကွၢ်လၢ ကၠီတၢ်လီၤတံၢ်လၢ မ့ၢ်သိးလၢ မဟါမ့ၢ်တဖီၣ်လိာ်ထံသိးလၢ KNU ဖီၣ်လိာ်သးလီၤတံၢ်လၢဒုၣ်ဒါမၤပှၤမုၢ်တဂၤဒ်တဘၣ်ဂီၢ်ဒ် ပဘၣ်တွဲလိာ်ပသးနာ်က့မ့ၢ်လၢ ဒ်သိးလၢ တၢ်ဘူးတၢ်လဲဒ်သိးလၢ ဖံးဖိဃီဖိ အန့ၣ်ခါဒ် အဝဲ ကူၣ်ဘၣ်စံးဘှါယ့မး ကူၣ်ဘၣ်စံးဘှါယ့န့ၣ် ဘျီတလါပစၢ်လၢတၢ်ဟဲနုာ်ထံဒိၣ်န့ၣ် မ့ၢ်န့ၣ် ပခွဲးလီၤက့ၤမး တဌာနတဌာန ပစၢ်ဒီး ကီၢ်ဆၣ်ဌာန ကီၢ်ရ့ၣ်ဌာန ကီၢ်ခၢၣ်သးဌာန ဟဲကဘၣ်န့ၢ်ဆံးအါဝံၤဘျီန့ၣ် ပစၢ်ဒီး ကီၢ်ရ့ၣ်အါစုအိၣ်ဆံးအါ အန့ၣ်ဘျီန့ၣ် တဂၤကဘၣ်န့ၣ်ဘျီန့ၣ် ပခွဲးလီၤက့ၤဘျီဃီလီၤမးတၢ်န့ၣ် ဒီးမ့ၢ်က ယနၢ်ဟူလၢဆၣ်ဂီၤ အပှၤလဲၤ အလဲၤထီၣ်တၢ်မၤလိလၢ ဖုဘီအိၣ် လၢဒံၣ်ပူၤနိၣ်ခါမ့ၢ်ဧါ, ပှၤတဲအနီၢ်ကီၢ်လၢမ့ၢ်ဧါ, တဲလိာ်ကွဲ ပှၤ 20 အီၤ 30 အီၤ အလဲၤ ဖုဘီဟဲလီၤ အလဲၤ အဝဲစုဆံးတဆံးမး 27 ဂၤမး, အဟဲက့ၤအိၣ်ဘှံးသီဒ်လဲၣ် အီၣ်ပၠီၣ်ဝဲဘၣ်ဟါလဲၣ်, ဟဲက့ၤတုၤလံ အန့ၣ်လဲၤထီၣ် ဘိၣ်သ့ၣ်တၢ်တမၤလိမ့ၢ် အကဲဝဲဂ့ၢ်ခီၣ်ထံးလီၤ. တဂၤန့ၣ် အတၢ်ဂ့ၢ်ခီၣ်ထံးတၢ်မၤလိန့ၣ် ဝံၤနာ်က့ အဝဲအတၢ်မၤလိန့ၣ် အတၢ်တုၤလၢ ကဘၣ်လီၤလံာ်ထံဒီးပတီၢ်လီၤမး, နာ်က့ အဝဲအထီၣ်ဝဲဖၠးလါအံၤတဲ လီၢ်ခံဝဲတဲပှၤမူမၤလိာ်စၢ်တလဲၤလၢၤဘၣ်, ပှၤပှၤတီၢ်ပသံဂီၢ်ဒီး တနီၤကဲခံကိာ် လီၤအိၣ်ဒ်တဲသးမၤတပ့ၢ်စံးတကဲ နာ်က့ ခိၣ်နၢ်မံတဟးဂီၤယဲၢ်လၢဆၣ်ဂီၤလီၤတဲာ်ဝဲ ပှၤလဲၤပှၤ 20 နံၣ်ဝဲတစံးဖိနီတဂၤဘၣ်, နာ်က့ဟဲက့ၤလီၤပှၤဟဲလီၤအကျိတဂၤတခိၣ်ဘၣ်. အန့ၣ် ဗိုလ်မှူးထွန်းဆွေ မ့ၢ်က ဗိုလ်မှူးထွန်းဆွေ ပျဲလီၤလီၤနီၤ. အဝဲလီၤတဲာ်ဝဲန့ၣ် အန့ၣ်ခါဒ်အမ့ၢ် တမ့ၢ်လၢ နနၢ်ဟူ ဒ်န့ၣ်န့ၣ်တမ့ၢ်လၢ ပှၤတဲနၢ်ဆူၣ်ဒီး အလဲၤနီၢ်ကီၢ်ဟဲက့ၤတုၤလံာ်သီဒ်လဲၣ်, အီၣ်ပၠီၣ်ဝဲမဟါလီၤ. ယဆိသးလၢအမၤသကိးယါနီၤဒီး အဝဲဖးကၢ်နၤယါန့ၣ် လဲၤ မ့ၢ်လဲၤနီၤလဲၤခူသူၣ်ယါန့ၣ် ဒုးသ့ၣ်ညါဘိၣ်ဝဲ. ပပာ်ဖျါဝဲလၢတၢ်နၢ်ပၢၢ် မၤနာ်က့ဖးကၢ်နၤ ဖးကၢ်နၤ ပှၤမၤဒီးပှၤမၤလၢတၢ်ကူၣ်စ့လၢတမ့ၢ်ပှၤမၤလၢ ပှၤသးဝးနၤ ပှၤမၤလၢတၢ်နၢ်ပၢၢ်ယံၤလီၤဒီး နလဲၤစိာ်ယါန့ၣ်နာ်က့ နဘၣ်လဲၤလၢတၢ်ကူၣ်စ့ယံၤလီၤဒီး အမ့ၢ်က ဖုဘီဒီးအဝဲဒီး ထွန်းဆွေန့ၣ် အဆဲးကျိးသးအိၣ်တဘျီယဲၢ်သမၢန့ၣ် လၢအပိာ်မၤလဲၣ် တဲနၤပှၤ 27 နံၣ် ဟဲက့ၤဆိၣ်ကျိ 27 နံၣ်ပှဲၤ ဖုဘီဒီး special လဲၣ် တဆံကလၢစကံးပူၤန့ၣ် ပာ်က့ၤခဲလၢာ်လဲၣ်နၤ န့ၣ်ခါဒ်အမံၤအသီတမံၤလၢ ပတဲနၤကၠိဒီး ကၠိသးပတဲလၢကွဲဒီး အဘၣ်လဲၣ် ယဆိကမိၣ်သးလၢမ့ၢ်ပှၤတဲလိာ်ကွဲဒိၣ်လီၤ အလဲၤဆိကမိၣ် တၢ်အိၣ်လၢနပၤတလဲၤညီ စံးကီးထါလီၤန့ၣ်